တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဂီၤလၢအဂ့ၤကိးဂၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် Christmas မ့ၢ်တၢ်ပျၢ်လိာ်သး တၢ်ကမၣ်တဂၤဒီးတဂၤ. မးသဲအဆၢဒိၣ် 18 အဆၢဖိ 35, ဒီးသုမ့ၢ်တပျၢ်ကွံာ်ဘၣ်သုဒီပုၢ်ဝဲၢ်အတၢ်ကမၣ် လၢသုသးကံၢ်ပူၤစုာ်စုာ်ဘၣ်ဒီး, ယပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. တၢ်ပျၢ်လိာ်သးတၢ်ကမၣ်န့ၣ် ပတဲအီၤညီဘၣ်ဆၣ်, ပကမၤအီၤနီၢ်နီၢ်ကီၢ်ကီၢ်အဂီၢ်န့ၣ် မ့ၢ်တၢ်မၤလၢအကီတခါန့ၣ်လီၤ. ဘၣ်ဆၣ် တၢ်ပျၢ်လိာ်သးမ့ၢ်အိၣ်မး, တၢ်ဘၣ်လိာ်ကအိၣ်ထီၣ်က့ၤဝဲဒီး ပသူၣ်ထီၣ်ဘှီထီၣ်တၢ်ဃူတၢ်ဖိးကန့ၢ်ဝဲန့ၣ်လီၤ. တၢ်ပျၢ်လိာ်သးတၢ်ကမၣ်အံၤ, ပမ့ၢ်စံးလၢကျဲအဂၤတဘိန့ၣ် မ့ၢ်တၢ်ထူၣ်ဖျဲးန့ၣ်လီၤ. လံာ်မးသဲအဆၢဒိၣ် 6 အဆၢဖိ 12 စံးဝဲ, ပျၢ်လၢ်ပကမၣ်ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. တၢ်အံၤ မ့ၢ်ကစၢ်သိၣ်လိပှၤလၢအနီၢ်ကစၢ်ဒၣ်ဝဲအဃိ, ပပျၢ်ပှၤဂၤအတၢ်ကမၣ်မ့ၢ်တသ့ဘၣ်န့ၣ်, ပနီၢ်ကစၢ်ဒၣ်ဝဲစ့ၢ်ကီး ပအိၣ်ဒီးတၢ်ထူၣ်ဖျဲးတန့ၢ်ဝဲဘၣ်န့ၣ်လီၤ. တဘျီစီၤပၤအိၣ်ဝဲတဂၤ ပာ်လီၤအသးလၢ ကကွၢ်ကဒါက့ၤအကုၢ်အပှၤတဖၣ်အစ့စရီန့ၣ်လီၤ. ဖဲအဝဲစးထီၣ်ကွၢ်က့ၤအကုၢ်အပှၤတဖၣ်အစ့စရီန့ၣ်, ပှၤဟဲကိးန့ၢ်အီၤလၢအကုၢ်အပှၤအကျါတဂၤ, အကမၣ်အိၣ်လၢအအိၣ် စ့အတၤလၣ် 10000 န့ၣ်လီၤ. မ့ၢ်လၢအကုၢ်အပှၤတဂၤအံၤ လိးက့ၤစ့အံၤတန့ၢ်ဘၣ်အဃိ, အကစၢ်ဟ့ၣ်လီၤအကလုၢ်လၢ ကဘၣ်တၢ်ဆါလီၤကွံာ်အီၤ, ဃုာ်ဒီးအမါ, ဒီးအဖိတဖၣ်, ဒီးတၢ်လၢအိၣ်ဒီးအီၤခဲလၢာ်, ဒီးလိးက့ၤအကမၣ်န့ၣ်လီၤ. တဘျီဃီ, တၢ်အကုၢ်အပှၤန့ၣ် ထိၣ်လီၤပှီၢ်အသးလၢအခီၣ်လ့ၢ်ခိၣ် လၢအကစၢ်အမဲာ်ညါ, ဒီးဃ့ကညးအီၤဒီးစံးဝဲ, ကစၢ်ဧၢ, ဝံသးစူၤဟ့ၣ်အါထီၣ်ယၤတၢ်ဆၢကတီၢ်တက့ၢ်, ဒီးယကလိးက့ၤနတၢ်ခဲလၢာ်လီၤ. စီၤပၤသးကညီၤဘၣ်အီၤ, သတးဒီးတြူာ်ကွံာ်အကမၣ်ခဲလၢာ်, ဒီးပျၢ်ပူၤဖျဲးကွံာ်အီၤန့ၣ်လီၤ. တုၤတၢ်အကုၢ်အပှၤတဂၤအံၤ ဟးထီၣ်ကွံာ်ဝဲအခါ, ထံၣ်န့ၢ်တၢ်အကုၢ်အပှၤသကိးဒီးအီၤလၢအကမၣ်အိၣ်ဝဲဒီးအီၤ, စ့ဒနရံ 100 န့ၣ်လီၤ. ဒီးအဝဲဒၣ်ဆှီဃာ်အကိာ်ဒီးစံးဘၣ်အီၤ, နကမၣ်လၢအအိၣ်ဒီးယၤန့ၣ် လိးက့ၤတက့ၢ်. တုၤနတစုအသကိးတဂၤန့ၣ် ထိၣ်လီၤပှီၢ်အသးလၢအမဲာ်ညါ, ဒီးဃ့ကညးအီၤ, ဒီးစံးဝဲ, ဝံသးစူၤဟ့ၣ်အါထီၣ်ယၤတၢ်ဆၢကတီၢ်တက့ၢ်, ဒီးယကလိးက့ၤန့ၢ်နၤလီၤ. အဝဲတတူၢ်လိာ်ဘၣ်တၢ်ဃ့ကညးအံၤဘၣ်ဒီး, မၢပှၤဒုးဃာ်အသကိးန့ၣ်လၢဃိာ်ပူၤ, တုၤအလိးတူၢ်က့ၤဝဲအကမၣ်တစုန့ၣ်လီၤ. တုၤတၢ်အကုၢ်အပှၤအဂၤတဖၣ်ထံၣ်တၢ်မၤအသးအံၤဒီး အဝဲသ့ၣ်အသးအုးဒိၣ်မး, ဒီးလဲၤဘိးဘၣ်သ့ၣ်ညါအကစၢ်လၢတၢ်မၤအသးန့ၣ်ခဲလၢာ်လီၤ. ဖဲန့ၣ်အကစၢ်န့ၣ် ကိးက့ၤအကုၢ်အပှၤန့ၣ်ဆူအအိၣ်, ဒီးစံးဘၣ်အီၤ, ကုၢ်လၢအအၢတဂၤဧၢ, မ့ၢ်လၢနဃ့ကညးယၤအဃိ ယပျၢ်ကွံာ်နတၢ်ကမၣ်ခဲလၢာ်လီၤ. ဒ်ယသးကညီၤနၤအသိးန့ၣ်, နကြၢးသးကညီၤတၢ်အခ့အပှၤသကိးသကိးဒီးနၤလီၤ. ဒီးလၢတၢ်သးဒိၣ်အပူၤ, အကစၢ်ဆှၢဃီၤအီၤဆူဃိာ်ပူၤ, ဒ်သိးအကဘၣ်တၢ်မၤနးမၤဖှီၣ်အီၤ, တုၤလၢအလိးတူၢ်က့ၤအကမၣ်ခဲလၢာ်တစုန့ၣ်လီၤ. Christmas န့ၣ် မ့ၢ်ခရံာ်ဟဲလီၤဒ်သိးကမၤထူၣ်ဖျဲးပှၤလၢတၢ်ဒဲးဘးအဂီၢ်န့ၣ်လီၤ. ပကမၣ်အိၣ်ဝဲအါမးလၢကစၢ်ခရံာ်အအိၣ်န့ၣ်လီၤ. အဒိ, ပတဒိကနၣ်အကလုၢ်, ပတမၤဒ်အဝဲစံးဘၣ်ပှၤ, ပတဟ့ၣ်တၢ်ဒ်အဝဲမၢပဟ့ၣ်တၢ်, ပတဘူၣ်ထီၣ်ဘါထီၣ်အီၤဒ်အတၢ်လိၣ်အသိး, ဒီးပတအိၣ်မူဒ်တၢ်ဘၣ်အသးအသိးတဖၣ်န့ၣ်, ကဲထီၣ်တၢ်တဒိကနၣ်တၢ်အကမၣ်န့ၣ်လီၤ. ကမၣ်တဖၣ်အံၤ ယံာ်ထီၣ်အါထီၣ်န့ၣ်လီၤ. ပလိးတူၢ်က့ၤအီၤတန့ၢ်ဘၣ်အဃိ, ခရံာ်ကစၢ်စီၤပၤ ဟဲလီၤဒ်သိးကမၤစၢၤပှၤ, ဒီးကပျၢ်ကွံာ်န့ၢ်ပကမၣ်ခဲလၢာ်အဂီၢ်န့ၣ်လီၤ. ဒီးခီဖျိလၢပစူၢ်က့ၤနာ်က့ၤအီၤအဃိ, ပဒိးန့ၢ်ဘၣ်ကစၢ်အတၢ်တြူာ်ကွံာ်ပကမၣ်ခဲလၢာ်, ဒီးပျၢ်ပူၤဖျဲးကွံာ်န့ၢ်ပှၤန့ၣ်လီၤ. ပမ့ၢ်ဒိးန့ၢ်ဘၣ်ကစၢ်အတၢ်မၤပူၤဖျဲးကွံာ် ပတၢ်ကမၣ်တဖၣ်, ပတၢ်ဒဲးဘးတဖၣ်ခဲလၢာ်ဘၣ်ဆၣ်, ပထူၣ်ဖျဲးမ့ၢ်တန့ၢ်အဃိန့ၣ်, ခီဖျိလၢပစၢဃာ်ပှၤဂၤအတၢ်ကမၣ်အဃိလီၤ. သတးဒီးပှၤတဂၤလၢပျၢ်ပှၤဂၤအတၢ်ကမၣ်မ့ၢ်တန့ၢ်ဝဲဘၣ်န့ၣ်, တၢ်သူၣ်ခုသးခုဒီးသးအတၢ်ဃူတၢ်ဖိးန့ၣ် လီၤမၢ်ကွံာ်န့ၢ်အီၤအမဲာ်ညါ, တဒိးန့ၢ်ဘၣ်ကစၢ်အတၢ်ပျၢ်အတၢ်ကမၣ်ဘၣ်. ထူၣ်ဖျဲးထီၣ်ကွံာ်လၢ တၢ်ဒဲးဘးအပူၤတန့ၢ်ဘၣ်. ကစၢ်ခရံာ်စံးဘၣ်ပှၤ, သုမ့ၢ်တပျၢ်ကွံာ်ဘၣ် သုဒီပုၢ်ဝဲၢ်အတၢ်ကမၣ်လၢသုသးကံၢ်ပူၤစုာ်စုာ်ဘၣ်ဒီး, ယပၢ်အိၣ်လၢမူခိၣ်န့ၣ် ကမၤသုဒ်န့ၣ်အသိးစ့ၢ်ကီးလီၤ. လၢတၢ်န့ၣ်အဃိ Christmas န့ၣ် အလီၢ်အိၣ်ဝဲသပှၢ်တၢၢ်လၢပကဘၣ်ပျၢ်လိာ်ပသးတဂၤဒီးတဂၤအတၢ်ကမၣ်န့ၣ်လီၤ. အန့ၣ်မးဒီးပကဒိးန့ၢ်တၢ်ပျၢ်တၢ်ကမၣ်, ဒီးပကထူၣ်ဖျဲးထီၣ်ကွံာ်လၢတၢ်ဒဲးဘးအပူၤ, ဒီးသးအတၢ်ဃူတၢ်ဖိးနီၢ်နီၢ် ပကဒိးန့ၢ်ဘၣ်အီၤန့ၣ်လီၤ. မ်ယွၤလၢအမူဝဲတဂၤကဆိၣ်ဂ့ၤဘၣ် ပှၤဒိကနၣ်တၢ်ဖိသ့ၣ်တဖၣ် ကိးဂၤဒဲးတက့ၢ်.